วันนั้นมาเป็นเทือกเขาเหล่ากอ ปู่ย่าแม่พ่อ สู่ลูกสู่หลานเรื่อยมา บ้านดอยป่าสน ถิ่นคนปากยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจกีถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจกี บ้านดอยป่าสน ถิ่นคนปากยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจกีถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจกี สุริโยไทยไขแสงบอกแจ้งแล้ว เสียงวิหคร้องเจี๊ยวแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจศิลป์ แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย อันมีพระพุทธ พระธรรม และพระสงฆ์เป็นที่เคารพสูงสุด ขอถวายความเคารพพระเถรานุเถระครูบาอาจารย์เจ้า ทุกรูปทุกองค์ เจริญพรคณะศรัทธาสาธุชนคนดีตังหลายตี้ฟังรายการทุกคลื่นทุกสถานีทุกตี้ รายการเสียงธรรมจากวัดจันทร์ ซึ่งได้มีโอกาสในการอู้จ๋าออกอากาศในวันเสาร์ เวลา 5 โมงถึง 6 โมงเช้า ในช่วงนี้อากาศเย็นนะ ตอนเช้าตอนแลง คาดว่าตอนนี้นี่น่าจะประมาณสัก 9 องศา 8 องศาประมาณเนี้ยนะ เลขเดียวๆ หลายวันละ เป็นอาทิตย์แล้วกะ อากาศช่วงเช้าจะหนาวเย็น เจ้า วันนี้ก็มีโอกาส ได้มาพบมาปะ มาอู้มาจา สนทนาปราศรัย สาระธรรม ข้อคิด ในการดำเนินชีวิต การใช้ชีวิตประจำวัน ในท่ามกลาง สิ่งแวดล้อม นะ ที่เปลี่ยนแปลงไปจากเดิม นะ ก็ขอเข้าสู่รายการ นะ สาระธรรมความรู้ต่างๆ โดยเฉพาะครูบาอาจารย์ นะ ที่ได้มาอู้มาจาในสถานีวิทยุที่เป็นภาษาเมืองภาษาไทยนักเนาะนะ กดเข้าไปใน YouTube ใน Google ก็ดี ฟังวิทยุคลื่นต่างๆ ก็มีมากมายปะเลอะปะเทอะ ถ้าจะฟังเนาะ แต่สาระธรรมคำสอนที่เป็นภาษาปกญอนี่จะหาฟังในสื่อต่างๆ มีน้อย น้อยขนาดเนาะ น้อย ก็มีพ่อง ส่วนมากก็จะเป็นเพลงเป็นอะหยังนักนะ ภาษาปกญอ แต่ที่เป็นธรรมะจะหาฟังได้น้อย เพราะฉะนั้นพี่น้องที่มีโอกาสได้ฟังธรรมที่เป็นสาระธรรม นะ ที่เป็นภาษาชนเผ่า โดยเฉพาะเผ่าอื่นๆ นี่น้อยมาก ที่นอกจากไทยใหญ่นี่มีสาระธรรมนักอยู่เนาะ แต่ปกญอนี่ก็รายการวิทยุที่เป็นภาษาปกญอก็ส่วนมากก็จะอู้ในสาระทั่วไปนะ จะเป็นธรรมะมีน้อย เพราะฉะนั้นอาทิตย์ละ 1 ชั่วโมงในคลื่นสีขาวนะ ก็ขอขอบคุณท่านอาจารย์ที่ปันเวลาในการอู้จาที่เป็นภาษาปกญอนะ ทำให้พี่น้องที่ฟังเนาะ โดยเฉพาะลุงป้าน้าอา ป้ออุ๊ยแม่อุ๊ย มีโอกาสได้ฟัง ก็ถือว่าได้ส่งความสุขให้ซึ่งกันและกันเนาะ ก็ขอขอบคุณอนุโมทนาเป็นอย่างสูง ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢကနၣ်ဒီးတၢ်စီတၢ်ဆှံ ဘၣ်ဃး တၢ်စိတၢ်စီ တၢ်ဆိကမိၣ်ဆိကမိၣ် တၢ်ဆိကမိၣ်ကယၤ တၢ်စံၣ်ခီစံၣ်ညါ တၢ်နၢ်ပၢၢ်တၢ်ခီဖျိ လၢပမုၢ်ပတၢ်အိၣ်မူမုၢ်ဆ့ၣ်ဂီၤဟါအံၤန့ၣ် လၢပတိၢ်နီၣ်တၢ်လၢတၢ်ဟဲတၢ်ခုၣ်ထီၣ် လၢတၢ်အိၣ်တၢ်ဆိး ဟီၣ်ခိၣ်ချၢတဘ့ၣ်ညါအံၤ ဆီကလဲၤအသးထီဘိ လၢပန့ၣ် တိၢ်နီၣ်လၢသး နၢ်ဟူလၢသးကလုၢ် တၢ်ဆိကမိၣ်ဆိကမိၣ်ဘၣ်မံဘၣ်ကၢ်ကၢ်လၢပ နၢ်ဟူဘၣ် အိၣ်ဒီး အဘၣ်သးတနီၤ တဘၣ်သးတနီၤ ကအိၣ်ဝဲကီၢ်ကၢ် လၢကံဘျံးကံဖှိၣ် သရၣ်သမါ ครูบาอาจารย์ เจ้าของสถานี လၢတတီၤတတီၤလၢ ထုးထီၣ်န့ၢ်တၢ်စီတၢ်ဆှံတခါအံၤ လဲၤတုၤဝဲဒၣ်လၢ ပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢကနၣ်ဒီးဝံထယု ကိးလၢ်တီၤ ဂီၤနီၢ်ခုၣ် တီၢ်ခဲအံၤန့ၣ် တၢ်ဂၢၢ်တၢ်ချံဒိၣ်မးဒ် ဘၣ်နံၤနံၤလၢထီၣ် ဘၣ်န့ၢ်နံၣ်ချံးလီၤ, အိၣ်ဝဲဒၣ်ဒ်ဒ် မ့ၢ်လၢခူလၢဝ့ၢ်န့ၣ်ဒီး တပီၢ်ဂၢၢ်ပီၢ်ချံးနီၣ်က့ၤဘၣ်ကါနီၤ. မ့ၢ်ဒ်လၢတကစၢၢ်ကလိ လီၤဆီဒၣ်လၢမုၢ်စ့ၢ်ခံန့ၣ် တၢ်ချံးဒိၣ်, တၢ်ချံး ဂီၤခီတၢ်ခုတၢ်ချံး, ဘှ့ၣ်လီၤ, တၢ်ဘၣ်ကၠီးဘၣ်စ့, ဂီၤနီၢ်ခုနကွၢ်မူခိၣ်စူၤန့ၣ်ယါ, ဖံးဒါခိၣ်စံးပဲာ်ခိၣ်လၢအအိၣ်တၢ်ပျီဘၣ်ကၠီး, တတဲမ့ၢ်မူခိၣ်ထဲဘှ့ၣ်လီၤ, တၢ်ခုတၢ်ချံး ဒီးတၢ်ဆၢကတီၢ်လၢမုၢ်ဆါနံၤညါအံၤ ဟဲတိၢ်နီၣ်လီၤသးလၢတၢ်လီၢ်တၢ်ကျဲ လၢစထါနံၤဝံတယုၢ်တတီၤညါအံၤဒီး မုၢ်နံၤမုၢ်သီ 20 ညါလံနီၤ, မုၢ်နံၤမုၢ်သီ 20 လံ. တၢ်ဆၢကတီၢ်လၢ တနံၤညါအံၤ ဟဲတိၢ်နီၣ်လီၤသး ဒီးထုးထီၣ်န့ၢ်တၢ် တဲသ့ၣ်ညါနၢ်ပၢၢ်ခီဖျိလၢတၢ်ဂဲၤသ့ၣ်ညါလၢပအိၣ်ပဆိး ကိးလၢဂၤန့ၣ် ပအိၣ်န့ၣ် ပသးဘၣ်လၢတၢ်ဆံးတၢ်ကျၢၤနီၤ, ပအိၣ်န့ၣ် ကိးဂၤပသးလီတၢ်ဆံးတၢ်ကျၢၤအိၣ်ဒီးပှၤ မ့ၢ်စ့ၢ်ကီးဟါပ ဖံးတၢ်မၤတၢ် တတဲလၢပသ့ၣ်ညါထီၣ်တၢ်ပမၤတၢ်စ့ ကိးလၢဂၤဒီး ဃုန့ၢ်တၢ်ဆံးတၢ်ကျၢၤကိးဂၤနီၤ, လၢတၢ်အိၣ်တၢ်ဆိးမၤဒ်လဲၣ်ကလဲၣ်လၢ ပအိၣ်စ့လၢတကၠိညါပှၤ တကၠိညါပှၤတဂၤတဂၤ, ဟီၣ်ဃီဒီး ပကိးဆၢတီၢ်, ဆၢတီၢ်က့ၤဒီးလၢဖိလၢလံၤ လၢပှၤလၢအအိၣ်လၢခံ ကတဲာ်ကတီၤစၢၤဒီးလဲၤဝဲတတီတုၤတကၠိတုၤကၠိတုၤ ပခုဒီးကဲပှၤကညီအံၤန့ၣ် ဘုလၢ်ကၠိဘုလၢ်ဃၣ်လံမ့ၢ်နီၤ, ဖးစံၣ်ဖးထီလံ, အနံၣ်န့ၣ်ဘျုးလၢ်ကထိလံနီၤ. ဒီးမ့ၢ်ယၤတဃၣ်တဃၣ်တကၠိတကၠိဒီး တၢ်ဆီကလဲၤအသးတမ့ၢ်တၢ်စှၤစှၤယၤ, ပှၤကညီတကၠိပှၤန့ၣ် တၢ်ဆီကလဲၤအသးန့ၣ် တမ့ၢ်တၢ်စှၤဘၣ်. မ့ၢ်ကွၢ်ပမ့ၢ်ဆိကမိၣ်လၢပ တၢ်အိၣ်မူတဂၤတဂၤ လီၤဆီဝဲဒၣ်လၢ မုၢ်ဂၢ်ဖါတံၢ်လၢဖံလၢဖုန့ၣ် တၢ်ဆိကမိၣ်တၢ်ဆီကလဲၤအသးအရးဒီးတကဲဒီး ပမ့ၢ်ဆိကမိၣ်လၢပဆံးဒံးတုၤလၢပပှၢ်တီၤခဲအံၤန့ၣ် တၢ်ဟးစုအသး တၢ်ဆီကလဲၤအသးတမ့ၢ်တၢ်စှၤ, ဟးစုအသးကီၢ်စး မ့ၢ်ဒ်လၢပကစၢ်တဂၤန့ၣ် ဆီကလဲၤအသး ဟးစုအသးလံ, ဆီကလဲၤသးထီဘိ, ပဂံၢ်ပဘါတဂၤ, တဂၤပှၤအံၤ, ပဂံၢ်ပဘါပဆူၣ်ပချ့, ပတၢ်ဆိမိၣ်ဆိကမိၣ် တၢ်ပီးတၢ်တဲတၢ်ကိးမံၤနီၤ, ဆီကလဲၤသးကလံၤစိးဂီၤ ကလံၤစိးဂီၤလၢအအိၣ်လၢတၢ်ပျီပူၤ, ဒီးပတိၢ်နီၣ်န့ၣ် ဟးစုအသးလၢညါန့ၣ် တၢ်ကိၢ်လီၤဆီ တၢ်ဂုာ်လီၤဆီ တၢ်ချံၣ်လီၤဆီ, လၢညါန့ၣ်တၢ်ကိၢ်, ကိၢ်လီၤဆီန့ၣ် တမ့ၢ်ကိၢ်လူကိၢ်လီၤ, ဒီးတၢ်စူၤဒီးစူၤ တဒ်သိးတခဲန့ၣ် ဟးစုအသးကီၢ်စး, ဟးစုအသး, ဃီဃီဒီးတၢ်အိၣ်တၢ်ဆိး ပအိၣ်ပဆိးန့ၣ် ဟးစုအသး, တၢ်မုာ်ထီၣ်, တၢ်မုာ်ထီၣ်န့ၣ် တမ့ၢ်တၢ်စှၤစှၤယဘၣ်, ဘျုးလၢ်စး ဘုလၢ်အူ ဘုလၢ်ပၢ် မုာ်ထီၣ်, မ့ၢ်ဒ်ဒီးတၢ်နးလီၤ, တၢ်နးလီၤန့ၣ် ဘျုးလၢ်စးနးလီၤ, ပမ့ၢ်ကွၢ် ပမ့ၢ်ဆိကမိၣ်လၢအမုာ်ထီၣ်ခါန့ၣ် ဘၣ်မ့ၢ်မးယၤ မုာ်ထီၣ်အိၣ်, မ့ၢ်ဆိကမိၣ်လၢအနး ဒ်နးထီၣ်ဒ်နး ဒီးအိၣ်ဒီးက့ၤ, တခါန့ၣ် တၢ်အိၣ်ဝဲဒၣ်ဒီကူၣ်ဒီကူၣ်တဝဲဒၣ်, ခံပၤခံပၤ, တၢ်မုာ်အိၣ်တၢ်နးအိၣ်, တၢ်ညီအိၣ်ဒီးတၢ်ကီအိၣ်, ဘၣ်မ့ၢ်ဘၣ်စးညီ, တခဲန့ၣ်တၢ်ညီအိၣ်, ဘၣ်မ့ၢ်ဘၣ်စးတၢ်နးအိၣ်, ဘၣ်မ့ၢ်တၢ်မုာ်အိၣ်, န့ၣ်အိၣ်ကီၢ်စး, န့ၣ်ပဘၣ်ဆီကလဲၤက့ၤပသးစ့, ပဆီကလဲၤသးစ့ကီး, တၢ်ဆူညါပၤဆိကမိၣ်လၢအနၢ်ခိၣ်ဆူညါပၤန့ၣ် တၢ်ကဟးဆူၣ်စးန့ၣ် ဖးရၤဒံး, ဖးရၤကီၢ်စး, မ့ၢ်ကဒီးပဘၣ်ပြး ပပကိးညါလဲၣ်, ပပြးတိၤ, ပဘၣ်ဆီကလဲၤစး နုာ်လၢစးစ့ၢ် တၢ်အီၣ်တၢ်အီဒ်န့ၣ်က့ၤ, တၢ်အိၣ်တၢ်ဆိးတၢ်အီၣ်တၢ်အီ, တုၤလၢတၢ် အဂၤ ဘူၣ်တၢ်ဘါ တၢ်စူၢ်တၢ်နာ်န့ၣ် တၢ်ဂံၢ်တၢ်ဂ့ၤ တၢ်လုၢ်တၢ်လၢ်လၢညါ ပမၤဂ့ၢ်မၤဂ့ၢ်ဒီး မၤဘၣ်ဘျီဒီး မၤလီၤတံၢ် မၤလီၤဆဲး မၤနး, တခဲန့ၣ်မၤနီတမၤနီ လဲၤတုၤလၢတၢ်ဆူၣ်တိၢ်ထံ တၢ်ဆါတိၢ်ထံလီၤစး တခဲန့ၣ် ပဘၣ်တိၢ်ထံလီၤစးရၤထံထံန့ၣ် တဲတဲန့ၣ် လၢညါန့ၣ် မံမံဘၣ်ကၢ်ကၢ်န့ၣ် တၢ် ပကိးတၢ်လိၤတၢ်တီအိၣ်ဒံးရၤ ပတကိးကူၣ်လီၤစးနီၢ်က့ၤ တခဲန့ၣ်တၢ်ကူၣ်လီၤစးအိၣ်ရၤ တဘၣ်တဲစံးတဲထီၣ်တဲလၢ အဂၤ အစံၣ်အထီဘၣ်, တၢ်နါညါအံၤ, တၢ်မုၢ်ဂီၤအံၤ, မုၢ်ဂီၤအံၤလီၤ. ကီၢ်လၢကဟဲထၢၣ်, ကဟဲထၢၣ်န့ၣ် ယပျုးနၣ်လံကၤန့ၣ် တံၤစံၣ်ခုၣ် လွံၢ်နၣ်ရံၣ်အနၣ်ထံဆၢဆံ တံၤစံၣ်ခုၣ်ကီမးနံၣ်ဖး စဲ, ယမၤစဲလၢအဂၤ ကွဲစဲ, ကွဲစဲ, မ့ၢ်ယစံၣ်ခါလၢပထိဒီးစးနုာ်စးန့ၣ် အစဲလၢကွဲဒၣ်က့ၤ တၢ်ဆၢကတီၢ်တတုၤဒံး တံၤစံၣ်ခုၣ်ဒံးဘၣ် ပမၤတံၤစၢ်ပာ် ထိလီၤစၢ်ဟဲတစၢ်, ယဆိကမိၣ်စၢ်နၣ်လံကၤပူၤန့ၣ် ကွဲစဲကိလ့ကိလ့ကိလ့, အလၢပထိလီၤစၢ်ဒီးပထိနဂၤလၢထိဃီလဲၣ်လဲၣ် လၢစၢ်ဒီး နကဲ အဂၤ ကၠီဝၣ်ဝၣ်ကၠါမ့ၢ်ဧါန့ၣ်ဒီး ယတဲမ့ၢ်ယါ, နထိမးနလီၤ, လၢတီၢ်ခဲအံၤန့ၣ် အတိလၢစိၤကွီၢ်ဒီး အတိစိၤကွီၢ်, မ့ၢ်ကျဲပှၤခီလၢတသ့ၣ်ညါဘၣ်, ကျဲဒီးဟဲကျဲပှၤဃီလဲၣ်လဲၣ်, ကျဲပှၤလၢမုၢ်ထီၣ်တက့ၢ်, မ့ၢ်ကိးဆၣ်ကိးအဲၣ်ထုးပှၤခွါ, အတိစိၤကွီၢ်, စးအိၣ်ဖဲမုၢ်ပၢ်တဲဒၣ် စးအိၣ်ဖဲခံလိာ်မုၢ်ပၢ် စးကက့ၤလီၤဆူဘ့ၣ်ပှဲၤ စးက့ဒိၣ်နီၢ်ဘၣ်, စးက့ဝဲမ့ၢ် အတၢ်တစၢၤဝဲတဲဒၣ်, အတၢ်တစၢၤ အတၢ်ခးက့ၤဒီး 10 ကလီၤလီၤတဲဒၣ်, အိၣ်အံၤကစးထံၣ်တဲဒၣ် 10 လီၤ ယတဲ တၢ်က့ 10 လီၤ ဆိကမိၣ်လၢပစးက့ 10 လီၤ ပကအိၣ်စ့ၢ်ဝဲလၢနၤမးတလဲၣ် 10 လီၤလီၤတဲဒၣ်အိၣ်စး, မ့ၢ်အိၣ်စးန့ၣ် စးက့တစ့ဘၣ်တဲဒၣ်, နက့တစ့နအိၣ်ဖဲန့ၣ် အိၣ်ဖဲန့ၣ်နဆိကမိၣ်စး, ပတဲ ပတအိၣ်ယဘှ့လၢ်ဝဲ, တကံဒီပီၢ်ဝဲ, တၢ်လၢ ကျိၤလၢက့ယၤ ဟီဃီဒီး ယတဲဂၤအၢ ပထိလီၤစးဘၣ် ပတမၤတၢ်အူန့ၣ်နီၢ်ကီၢ် နစးမုာ်ပဆၢနၤဒ်လဲၣ်ယလီၤ, ကတဲပတၢ်အိၣ် ပတဲလၢတအိၣ်အဝံၤမနုၤ, တၢ်ကူၣ်ဝဲပကူၣ်အိၣ်ခံဂၤလဲၣ်, ဆှါဆံဆှါလဲၣ်, အိၣ်တစ့အစွဲလီၤဝဲဒၣ်, ပကတဲလၢအိၣ်တစ့အစွဲန့ၣ် ပ့ဝဲဒၣ်ဒီး, ပ့ဝဲဒၣ်ဒီး အခီပညီဒ်လဲၣ်ညါဘၣ် ပမ့ၢ်အိၣ်န့ၣ် အကကးပလ့ၣ်ထံၣ်ဘၣ်ဆံညါလဲၣ် အကကူၣ်အပှၤ ယန့ၣ်ကတခါန့ၣ်, မ့ၢ်ကပရပ်စးန့ၣ် တၢ်ဘၣ်ဘၣ်ကီနီတမံၤကဲဂၤ, တခဲန့ၣ်တၢ်ကူၣ်တၢ်လီၤရၣ်အီၤမုၢ်အမၤတံၢ်ဖံဖုဖုဝဲ, ဘၣ်ဘျီ ထိနါ တဲဝဲဒၣ်, နဘၣ်ကိးလ့ၣ်နုာ်လ့ၣ်စီၤလ့ၣ်စးန့ၣ် တဘၣ်မၤဖီၣ်ခံနီတစဲးအစွဲ, ကိးနါတဲနါဒ်အံၤ မၢနအိၣ်က့ဒ်န့ၣ် တဘၣ်အိၣ်အစွဲ, ဘၣ်နီၢ်နီၢ်လ့ၣ်ဖ့လ့ၣ်လါန့ၣ် တၢ်ဂိၤမီဒၣ်ဝဲ, ပုၢ်ဝဲဒၣ်ဝဲ မ့ၢ်ဃံကျိၣ်ဃံစ့န့ၣ် တိဒိၣ်ထဲတၢ်ပူၤခါန့ၣ် ထဘၣ်တိဒိၣ် ဒီးထဘၣ်မၤဖီၣ်အခံဘၣ်. တုၤဝဲဘၣ်အဂၤန့ၣ် ဖီဒၣ်နဲနီၤ တဲဒၣ်အၢမိၢ်, ယကျိၣ်တိယစ့လၢအအိၣ်ယစ့ဒ်အံၤ, မ့ၢ်အိၣ်ဒီး ကၢ်လီၤတံၢ်လီၤဆဲးန့ၣ် အဘၢထိမ့ၢ်အိၣ်ထိကၢ်လီၤတံၢ်ဒီးတထံၣ်ဒီး စလၢနကအိၣ်န့ၣ် မ့ၢ်ဘၣ်ကၢ်လီၤတံၢ်လီၤဆဲး မ့တမ့ၢ်လီၤ စပှၢ်တၢၢ် လၢ Facebook တဲဒ်အံၤမ့ၢ် လၢနကစၢ်န့ၣ် မ့ၢ်တပှၤတဘၣ်ဘျီ လၢ Face လၢ Line ဒၣ်ဘၣ် hang လၢစးစ့မး, ပှၤကိး hack မ့ၢ် hang ခီလဲၣ် hack အဟံးန့ၢ် အလီၢ်တမ့ၢ်နဖိတဒိၣ်နၤဘၣ်, အလီၢ်ပှၤကဃၢၤ, အတဲဒၣ် လဲၤအိၣ်လၢဘၣ်ဆံခါယၤ ဘၣ်ဆံခါယၤတမုာ်ဘၣ်, အတဂ့ၤလၢၤဘၣ်တဲဒၣ်, တဲတဲဘၣ်, က့န့ၣ်နုၢ်ဘၣ်ဆံတဘ့ၣ်ကဲး အန့ၣ်တၢ်ကူၣ်တၢ်လီၤရၢဒီးခဲန့ၣ်, တဲနၤ ဖးစးတလၢစးတပီ ဝဲကၢ်လၢစးတပီစ့လၢၤဘၣ် ကၢ်ခီန့ၣ်, မဲာ်ဆှးနးဒဲးဘၣ်ဘျီ မၤသ့ၣ်လီၤလၢတၢ်ပူၤနကွၢ်ကီးဒီး ဂ့ၤဘၣ်ဂ့ၤကဲး, တဲတဲဘၣ်, နကွၢ်တပှၢ်တၢၢ်ဘၣ်တဂ့ၤနၤကဲး, နတဂ့ၤအမၤဂ့ၤအီၤစ့ၢ်အီၤ, နတဃဲၤဘၣ်မၤဃဲၤဝဲစ့ၢ်, နဘီၣ်မၤဘီၣ်နစးစ့ မၤဃဲၤနစးစ့ လၢတၢ်ဂီၤ တၢ်ဂီၤဟါန့ၣ် လၢကစၢ်တဲတဲမၤတညီဘၣ်, အန့ၣ်တၢ်မၤသးန့ၣ် ဒီးခဲန့ၣ် တၢ်နီၢ်ကီၢ်န့ၣ် အအိၣ်ဒံးက့ မ့ၢ်ဒ်ဒီးတၢ်ကူၣ်တၢ်လီၤရၢ ရၢကျါလီၤ. အန့ၣ်ပဘၣ်မုာ်အီၤတၢ်နၢ်ပၢၢ် တၢ်ခီဖျိ တၢ်သ့ၣ်ညါ တၢ်တုၤလီၤ တၢ်ထီၣ်ဘးရၢ ဒီးခဲအံၤ ဘၣ်မုာ်အီၤမုာ်လီၤ. တၢ်ပကတၢ်ညီဟဲဖဲန့ၣ် တၢ်ကိးဟဲဖဲန့ၣ် ဘၣ်ဘျီပမုာ်အီၤတၢ်ညီညီဘၣ်ဘၣ် အလီၢ်ဘၣ် ပန့ၢ်ဘၣ်တၢ်ညီဒီးတၢ်ဟးဂီၤတၢ်လၢဂ့ၢ်ညီဒီးက့ၤ ကခီန့ၣ် အန့ၣ်တၢ်ကိးမံၤကိးကၢ်ပဘၣ်မုာ်အီၤဆူၣ်တူၢ်ထံဆၢတူၢ်ထံ မုာ်ဆံးမုာ်နီၢ်နီၤ ကိးလၢဂၤဒီးပစးလီၤ လၢတၢ်လၢထီၣ်တၢ်ပှဲၤထီၣ်အိၣ်ဒီးပှၤ တၢ်လၢထီၣ်တၢ်ပှဲၤအိၣ်ဒီးပှၤဒီးပဘၣ် အဂၤ မၤပသးလၢအဂ့ၤလၢအဘၣ်ဒီးက့ၤ လၢအဂ့ၤလၢအဘၣ်လၢဆိတုၤလၢပကစၢ် လၢတၢ်လၢထီၣ်တၢ်ပှဲၤထီၣ်တၢ်ဆံးတၢ်ကျၢၤအိၣ်န့ၣ် ပကဘၣ်မၤပတၢ်ဟူးတၢ်ဂဲၤလၢအဂ့ၤခါဆူ တဂၤတဂၤ တလၢတၢ်ဟူးတၢ်ဂဲၤ လၢတဂၤတဂၤပကစၢ် ပကစၢ်အံၤန့ၣ် ပဘၣ်စၢၤထီၣ်ခီၣ်ထံးတုၤဝံၤလၢဝံကစၢ် တၢ်လီၤတဲာ် တၢ်ဟူးတၢ်ဂဲၤစကဲစဝးတၢ်လီၤတဲာ် လၢပကစၢ်န့ၣ် ပဘၣ်မၤလီၤတဲာ်တၢ်လၢအဂ့ၤ မၤလီၤတဲာ်တၢ်လၢအဘၣ် နမ့ၢ်မၤလီၤတဲာ်တၢ်လၢအဘၣ်လၢအဂ့ၤန့ၣ် အမုာ်လၢနတၢ်ဆံးတၢ်ကျၢၤအီၤ အဒိဒ်သိး နဂဲၤထၢၣ် နဂဲၤထၢၣ်ဂီၤ နမၤလီၤတဲာ်ဟဲထၢၣ်ဂီၤ နဖံးဖံးတၢ်မၤတၢ် လၢအလၢထီၣ်ပှဲၤဒီး နဘၣ်ဂဲၤထၢၣ်ဂီၤ နဘၣ်ခုန့ၣ် တၢ်ခုန့ၣ် ဘၣ်မၤလီၤတဲာ်အီၤ ဒ်လီၤတဲာ်ဘၣ်ဒီး နမ့ၢ်ကုၢ်လီၤတဲာ်ဒီးလီၤတဲာ် ဒီးနမ့ၢ်ကုၢ်လီၤတဲာ်ဒီးတၢ်လၢထီၣ်တၢ်ပှဲၤထီၣ်တၢ်ဆံးတၢ်ကျၢၤတအိၣ်ဒီးက့ၤဘၣ်. အန့ၣ် တၢ်လၢထီၣ်ပှဲၤထီၣ်တၢ်ဆံးတၢ်ကျၢၤသ့န့ၣ် ခီပညီ ပဘၣ်မၤပတၢ်ဟူးတၢ်ဂဲၤစကဲစဝး မၤလီၤတဲာ်တၢ်လၢအဂ့ၤလၢအဘၣ် အန့ၣ်တခါ ဒီးတခါဒီးတမံၤဒီးန့ၣ် ပကဘၣ်သ့ၣ်ညါလၢပကရဲၣ်လီၤတၢ်တမံၤတမံၤ လီၤတံၢ်လီၤဆဲး ရဲၣ်လီၤရၤလီၤ တၢ်ကိးမံၤကိးကၢ်ပဘၣ်မၤဖးအီၤဒ်သိးတဲ ပဘၣ်မၤဖးအီၤ တဘၣ်ဖးမၤ ပှၤကညီလၢအဖးမၤတၢ်န့ၣ် တၢ်လၢထီၣ်တၢ်ပှဲၤထီၣ်တၢ်ဆံးတၢ်ကျၢၤတအိၣ်ဒီးက့ၤဘၣ် ပဝဲဆိ တမံၤဒီးခီစၢၤ မၤလိဂီၤ မၤခဲတဂီၤ မၤမဲာ်ခဲခီၣ်လါ မၤခဲခီၣ်နံၣ် တစၢၤထီၣ်တၢ်ခီၣ်ထံးနီတခီၣ် နတၢ်စၢၤထီၣ်တၢ်ခီၣ်ထံးနီတခီၣ်ဘၣ်ဒီး တၢ်လၢထီၣ်တၢ်ပှဲၤထီၣ်တၢ်ဆံးတၢ်ကျၢၤ တဒၢတအိၣ်ဒီးက့ၤဘၣ်. ပဘၣ်မၤဖးအီၤ တမံၤတမံၤတကးတကးလီၤဘၣ် မၤဖးဒီးဖးမၤ မၤဖးအီၤ ကိးမံၤကိးကၢ် လၢခါလဲၣ်ဘၣ်မၤတၢ်နံၤညါအံၤ မ့ၢ်လၢအဝံၤတၢ်နံၤညါအံၤ မၤတုၤအဝံၤ ဒီးမၤဝံၤတၢ်လါညါအံၤ မၤတုၤအဝံၤတၢ်လါညါ တၢ်တနံၣ်ညါအံၤ အအိၣ်ဝဲဒၣ်ဒီး တကထၢၣ်တကထၢၣ် တဘျီတဘျီ အန့ၣ်လၢတၢ်ဆံးတၢ်ကျၢၤတၢ်လၢထီၣ်ပှဲၤထီၣ်စ့ဝဲဒၣ် ဒီးတကးဒီးန့ၣ် မၤဂ့ၤထီၣ်ပကစၢ်ကိးမးနံၤ ကိးမးနံၤ တနံၤတကဲး တနံၤတကဲး ဟးသုး မၤကီ မ့ၢ်တဲလိၤလိၤန့ၣ်တဲ မၤတၢ်ဟးသုး မၤဟးသုးပကစၢ် ထီဘိ မၤဟးသုးပကစၢ် ဟးသုးန့ၣ် ဟးသုးလၢအဂ့ၤအီၤ တမ့ၢ်ဟးစုနါလီၤလီၤ နါလီၤလီၤတမ့ၢ်ဘၣ်. တၢ်လၢတၢ်ဟးစုလၢအဂ့ၤန့ၣ် ပမ့ၢ်တဲလၢစိၤလၢကၠီၣ်တဲၣ် ပကိးလၢ การพัฒนา, พัฒนา န့ၣ် ခီပညီဂ့ၤထီၣ်, တၢ်လၢ พัฒนา အဂ့ၤထီၣ်မး မ့ၢ်ထံၣ်တၢ် တမံၤဂ့ၤ တကးဂ့ၤ တီဂ့ၤလၢအဂ့ၤထီၣ်န့ၣ် ခီပညီ ပကန့ၣ်အ พัฒนา ထီၣ်မး, พัฒนา ထီၣ်ဂ့ၤထီၣ် พัฒนา ထီၣ်ဂ့ၤထီၣ်န့ၣ် ဘျုးလၢအမံၤဘျုးလၢအစး, ဒီးတၢ်ဖံးတၢ်မၤ တၢ်နံၣ်ညါအံၤ တနံၣ်ပှဲၤန့ၣ် မၤဒီး တလါတနံၣ်ဒီး ဂ့ၤထီၣ် အါထီၣ် အါထီၣ်ကမၣ်နံၣ်န့ၣ် န့ၣ် พัฒนา ထီၣ်န့ၣ် မ့ၢ်စှၤလီၤစှၤလီၤ နးလီၤနးလီၤဒီး တ พัฒนา ဘၣ်. တၢ်ဟူးတၢ်ဂဲၤ တၢ်ဖံးတၢ်မၤ တမံၤဂ့ၤတကးဂ့ၤ, တၢ်စံၣ်ခီစံၣ်ညါ တၢ်နၢ်ပၢၢ်တၢ်ခီဖျိ တၢ်နံၣ်ညါအံၤ တၢ်ဘျီညါ ပစံၣ်ညါတမီၢ်အံၤ ဒီးပစံၣ်ညါအါထီၣ်အါထီၣ်န့ၣ် ဂ့ၤထီၣ် พัฒนา ထီၣ်, ဘၣ်ဒီးတဂၤတဂၤပှၤန့ၣ် ပဘၣ်နၢ်ပၢၢ်လီၤ ပဘၣ်စံၣ်ညါလီၤ ပကစၢ်တဂၤတဂၤ, မ့ၢ်လၢအဂ့ၤထီၣ် မ့ၢ်လၢအမုာ်ထီၣ် မ့ၢ်လၢလၢထီၣ်ပှဲၤထီၣ်ကီးနီၤ တလါမ့ၢ်တဟးစုရးလဲၣ်ဘၣ်ဒီး တနံၣ်ဟးစုကီးညီမီနီၤ, တနံၣ်မ့ၢ်တဟးစုရးဒီး ဆၢနံၣ်ဒီးတၢ်ဟးစုကအိၣ်ကီး, ဆၢနံၣ် ယဲၢ်နံၣ် နွံနံၣ် အနံၣ် 10, ကၢ်ခီန့ၣ် အန့ၣ်န့ၣ် ခီပညီ အကဘၣ်ဟးစုစး နးလီၤလီၤ နးလီၤလီၤခါ, အန့ၣ်ဒီးတၢ်လၢထီၣ်တၢ်ပှဲၤထီၣ် အတလၢထီၣ်ပှဲၤထီၣ်လၢအဂ့ၤကီးစ့ၢ်ဘၣ် အန့ၣ်ညီနီၤ. အဃိဒီးတၢ်လီၤဆီဝဲဒၣ်လၢတၢ်လိၣ်ဒိၣ် လၢတၢ်ကဆံးကကျၢၤအိၣ်ဒီးပှၤစ့ၢ်န့ၣ် ခီပညီပအံးထွဲကွၢ်ထွဲလၢပကစၢ်ဂံၢ်ဘါ ပဂံၢ်မ့ၢ်ဂ့ၤဘါမ့ၢ်ဂ့ၤန့ၣ်န့ၣ် တအိၣ်ဆူၣ်တၢ်အိၣ်ချ့ ပလိၤပယီၣ်ပသူၣ်ပသး လၢတၢ်ပှဲၤထီၣ် สมบูรณ์แข็งแรง တၢ်ကိးမံၤကိးကၢ်န့ၣ် ပမၤန့ၣ် စ့ဝဲဒၣ် ကိးဘျီဖးလီၤ. ပဂံၢ်ပဘါမ့ၢ်တဂ့ၤဘၣ် ပတၢ်အိၣ်ဆူၣ်အိၣ်ချ့မ့ၢ်တဂ့ၤန့ၣ် နကမၤညါလဲၣ်န့ၣ် တနးကျါလီၤ. အန့ၣ်ပဘၣ်အံးထွဲကွၢ်ထွဲ နဂၤလဲၣ်လၢဂံၢ်ဂ့ၤဘါဂ့ၤန့ၣ် အံးထွဲကွၢ်ထွဲဂ့ၤဂ့ၤ ဂ့ၤကတၢၢ်ထူၣ် တၢ်ဂ့ၤနၤဂ့ၤကၢ်ဃၢၤန့ၣ် တၢ်လၢထီၣ်ပှဲၤထီၣ်ကၢ်ဃၢၤဘၣ် အိၣ်လၢပဂံၢ်ပဘါပဆူၣ်ပချ့ခဲလၢာ်, နဆူၣ်နချ့မ့ၢ်တအိၣ်ဘၣ် နဂံၢ်ဘါမ့ၢ်တဂ့ၤဘၣ် နတၢ်ဆိမိၣ်ဆိကမိၣ်မ့ၢ်တဂ့ၤဘၣ် နမၤတၢ်ကၢ်ဃၢၤတသ့နီတမံၤဘၣ်. နကျိၣ်နစ့အိၣ်ရးဆံရး ဂံၢ်ဘါမ့ၢ်တဂ့ၤဘၣ် မၤတၢ်ဂ့ၤတသ့ အန့ၣ်ပှၤလၢအဂံၢ်ဂ့ၤဘါဂ့ၤန့ၣ် နဘူၣ်အိၣ်နဘါအိၣ်ဂ့ၤလံ. နဘၣ်မၤကတဲာ်ကတီၤဂ့ၤဂ့ၤနီၤ ကတဲာ်ကတီၤ ဘၣ်နီၢ်နီၢ်ဒီး စဲဒါယဲၢ်မ့ၢ်နီၤ ဂံၢ်ဂ့ၤဘါဂ့ၤဒုးဒိၣ်ထီၣ်ဂ့ၤဒီး တကတဲာ်ကတီၤ အီတၢ်မူအီတၢ်ကွဲ မ့ၢ်လၢဂံၢ်ဟးဂီၤဘါဟးဂီၤ မဲာ်ဆှးဂ့ၤနါဒ့ဂ့ၤ အီမူအီကွဲဘျီဒီး ဃဲစံဃိာ်စံတဖံးတမၤ တကတဲာ်ကတီၤတၢ်ဟူးတၢ်ဂဲၤ တၢ်ဆံးတၢ်ကျၢၤတၢ်ဒိၣ်ထီၣ်ထီထီၣ်ဘၣ်ဘျီတၢ် စ့တၢ်ဘၣ်လၢဇံၣ်လၢဃီ ပကဖုၣ်ဖးအါစဲးဖိဒံဖိသၣ်နီၢ်စပျိ လၢဒိၣ်ထီၣ်လၢခံကကဲဂ့ၤ တၢ်ခိၣ်တၢ်နၢ် အံးထွဲကွၢ်ထွဲဂ့ၤ ဇံၣ်ဃီ ပမ့ၢ်တကတဲာ်ကတီၤလီၤပကစၢ်ဘၣ်ဒီး ဘၣ်ဘျီ လီၤဆူၣ်ဟးဂီၤစးဟးဂီၤ တဂၤတဂၤဘၣ်ကတဲာ်ကတီၤလိာ်စီၣ်ဂ့ၤဂ့ၤနီၤ အံးထွဲကွၢ်ထွဲဂ့ၤကတၢၢ်ထူၣ် လီၤဆီဝဲဒၣ်တၢ်အီၣ်တၢ်အီ တၢ်အီၣ်တၢ်အီ တၢ်အံးထွဲကွၢ်ထွဲပကစၢ် မ့ၢ်လၢအိၣ်ဒီးတၢ်အိၣ်ဆူၣ်အိၣ်ချ့ ပမ့ၢ်ကွၢ်ထွဲဒီး ဒ်သိး အအိၣ်ဒီးပှၤစံၣ်ထၢထီၣ် အန့ၣ်ဒီးတမံၤန့ၣ် အလိၣ်ဒိၣ်ထီၣ်က့ၤလၢတၢ်ဆံးတၢ်ကျၢၤ တၢ်လၢထီၣ်ပှဲၤထီၣ် တၢ်အိၣ်တၢ်ဆိး လၢပမုၢ်တၢ်အိၣ်မူမုၢ်ဆ့ၣ်ဂီၤဟါ ဒီးတမံၤဒီးန့ၣ် တၢ်မုၢ်အတၢ်ဆၢကတီၢ် တၢ်ဆၢကတီၢ်အိၣ်ဒီးပှၤန့ၣ် ပှဲၤစီစီကိးဂၤဖးဒီး ပမၤဒ်လဲၣ်ကလဲၣ် ပကမုၢ်အတၢ်ဆၢကတီၢ်လၢအကဲဘျုးကဲဖှိၣ်ရးကတၢၢ်ထူၣ် တနံၤတနံၤ မုၢ်လၢအကဲဘျုးကဲဖှိၣ် မုၢ်လၢအကဲထီၣ်တၢ်ဖံးတၢ်မၤတၢ် သ့တၢ်ဘၣ်လၢပတၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါ ဂ့ၤကတၢၢ်ထူၣ် ရးကတၢၢ်ထူၣ် အန့ၣ် ဆိကမိၣ်ကဲတၢ်လိၣ်ဒိၣ်ဒီးက့ၤ တၢ်ဆၢကတီၢ်လၢအအိၣ်ဒီးပှၤ ဃီဒီးတၢ်ကိးမံၤကိးကၢ်န့ၣ် တဲဝဲဒီတမံၤဒီးန့ၣ် လၢပ လၢထီၣ်ပှဲၤထီၣ်လၢအိၣ်မုာ်အိၣ်ခုၣ် တၢ်လၢထီၣ်ပှဲၤထီၣ်လၢ အမုာ်လၢအဘၣ်လၢအအိၣ်စံၣ်အိၣ်ထၢ တၢ်မၤကိးမံၤကိးကၢ်နီၤ တဲဒၣ် နဘၣ်မၤလၢအအိၣ်ဒီးတၢ် ကြၢးဘၣ်တၢ်ဘၣ် လၢအ မ်ဘၣ်ထါဘၣ် ဘၣ်မ့ၢ်ဘၣ်စၢ်ပစးလီၤတၢ်ရၤနီၢ်ဆီ ပမၤစၢၤလိာ်စၢၤပိၤ မၤတမံၤတဂဲၤဘၣ် မၤလၢစူၢ်လၢကျဲ အန့ၣ်ခါန့ၣ် ဟးဂီၤဂံၢ်ဟးဂီၤဘါဒီးက့ၤ လဲၤလၢတၢ်ကတီၤလီၤပဂံၢ်ပဘါခီခီန့ၣ်ဒီးက့ၤ မၤမ်ဘၣ်မ်ဘၣ် မၤလၢအမၤစ့ၤန့ၣ် မၤလၢမၤစ့ၤမၤစ့ၤ လဲၤခါလဲၣ်ဆိကမိၣ်မၤစ့ၤဒီးမၤ လဲၤခါလဲၣ်လၢမၤပ့ၢ်မၤကဲမၤကီ လၢဆိကမိၣ်အၢကလၢထီၣ်ကပှဲၤထီၣ်ကစ့ၤ မ်ဘၣ်မ်ဘၣ် ပဘၣ်အိၣ်ဘှံးအိၣ်စါ မၤတၢ်မ့မ့ၢ်ဒီး မၤတၢ်လၢတအိၣ်ဘှံးတအိၣ်စါလၢ စးလီၤစ့ရၣ်မး တမံၤလၢတဂဲၤလၢတအိၣ်ဘှံးအိၣ်စါ တမ့ၢ်တဘ့ၣ်ဘၣ် အန့ၣ်တဂ့ၤဒီးက့ၤဘၣ်အီၤ တဂ့ၤဒီး ဘၣ်မနုၤဘၣ်စၢ်တၢ်ဆံးတၢ်ကျၢၤအိၣ်ဒီးပှၤန့ၣ် တမ့ၢ်ထဲလၢတၢ်ဃၢၤတၢ်ဃီၤလၢတၢ်ပျီတကးဘၣ်. ပကမၤအၢပှၤကညီလၢအကျိၣ်အိၣ်စ့အိၣ်အါန့ၣ် တၢ်ဆံးတၢ်ကျၢၤအိၣ် တမ့ၢ်ဒီးက့ၤ မ့ၢ်နတၢ်ဃၢၤတၢ်ဃီၤအိၣ်အါ နကျိၣ်အိၣ်စ့အိၣ်အါ ทรัพย์สมบัติအိၣ်အါဒီး တၢ်ဆံးတၢ်ကျၢၤတခါ မ့ၢ်ဒ်ဒီးနဂံၢ်နဘါ နတၢ်ဆူမံဆိကမိၣ် တၢ်ဃူတၢ်ဖိး လီၤဆီဒၣ်တၢ်လၢအိၣ်ဒၢလၢလီၢ် မ့ၢ်တဃူတဖိး မ့ၢ်တလၢထီၣ်ပှဲၤထီၣ်လၢဂံၢ်တဘါ အဆံးအကျၢၤတအိၣ်ဒီးက့ၤဒီး တအိၣ်ဒီးက့ၤ အန့ၣ်ကဘၣ်အိၣ်ဝဲကီၢ်စး အိၣ်ဝဲကီၢ်ပၤ ဒီးတၢ်ပျီပူၤ ဒီးတၢ်ကိးပူၤ ဒီးတၢ်ဘူးလၢတၢ်စံ လီၤဆီဒၣ်လၢတၢ်ကဲဂိမီၣ်ကဲစ့ၢ်ကီး ความสัมพันธ์ လၢသးမ့ၢ် အကဘၣ်အိၣ်ဒီးက့ၤတခါန့ၣ် ความสัมพันธ์ လၢသးမ့ၢ်တအိၣ် ဘၣ်နီၢ်နီၢ်လၢမၤဒီးမၤတကူကျိကူစ့ မၤတၢ်ကလုၢ် လၢထီၣ်ပှဲၤထီၣ်ကဲစ့ထ့ကဲစီၤပၤ မ့ၢ်ဒ်ဂိမီၣ်တအိၣ် စ့ၢ်ကီးတအိၣ် ပုၢ်တအိၣ် ဝဲၢ်တအိၣ် တကဲပုၢ်ကဲဝဲၢ်ဒီးပှၤနီတဂၤဘၣ်. အန့ၣ်နတၢ်ဆံးတၢ်ကျၢၤအိၣ်ထဲနကစၢ်တဂၤန့ၣ် နဒိၣ်ဒီး နအိၣ်တစ့ယဘၣ် တၢ်สังคมတကဲ တၢ်ပကိးလၢสังคม ယဘၣ်အိၣ်အါဒုးအါဂၤ အိၣ်ဒီးဂိမီၣ် အိၣ်ဒီးစ့ၢ်ကီးမး အိၣ်ဒီးပုၢ်ဒီးဝဲၢ်ဒီး အဂၤပှၤ ဒီးစံးခီစံးညါလၢသး လၢအဂ့ၤလၢအဘၣ်က့ၤ ဘၣ်ကၢ เกื้อหนุนเกื้อกูล လၢသး สัมพันธ์ လၢသး မ့ၢ်အိၣ်တဂၤန့ၣ် တညီဒီးက့ၤဘၣ်နီၤ တညီ တညီဘၣ် တၢ်ဆံးတၢ်ကျၢၤတအိၣ်ဒီးက့ၤဒီး အန့ၣ်ဒီးတမံၤဒီးက့ၤ အလိၣ်ဒိၣ်ဒီးက့ၤ အန့ၣ်တၢ်လၢ ပမၤတၢ်မံၤဂ့ၤန့ၣ် တဲဒၣ် ပျံၤဒီးမုၢ်ကီၢ်တဲဒၣ် ဖးမၤ လၢမၤဖး မၤဖးတဘၣ်ဖးမၤ တၢ်လၢထီၣ်အိၣ်စ့ တၢ်လၢထီၣ်ပှဲၤ မၤတၢ်မံၤဂ့ၤ မ့ၢ်လၢအဝံၤကီးတမံၤတမံၤတကးတကး တၢ်ဆံးတၢ်ကျၢၤ တၢ်လီၤတံၢ်လီၤဆဲးအိၣ် ဘၣ်နီၢ်မၤတၢ်ရၢမး အန့ၣ်ခါဒီးကမၤ အံၤခါဒီးကမၤ အန့ၣ်ခါဒီးမၤ မၤတလၢတၢ်တပကီတဝံၤနီတကးဘၣ်န့ၣ် န့ၢ်ဘၣ်ကီၢ်စး မ့ၢ်ယတဝံၤနီတကးဘၣ် န့ၢ်ခါတကဲး န့ၢ်ခါတကဲး မၤလဲၣ်ခါလဲၣ်လၢ မၤဝံၤကီးတမံၤတမံၤမး မၤဝံၤကီးမံၤတမံၤတကးတကး မၤတၢ်ခုၣ်တခုၣ်လီၤဖးဒ်န့ၣ်လီၤဘၣ် အနံၣ်ဆံလါဆံတဝံၤနီတခီ မၤန့ၢ်ခါတကၠိၢ် မၤအံၤခါတကၠိၢ် အန့ၣ်ခါန့ၣ်ဒီး တၢ်ဆံးတၢ်ကျၢၤလၢထီၣ်ပှဲၤထီၣ်တၢ် ကူကူလၢလၢတအိၣ်ဒီးက့ၤဘၣ် ပှၤဒီးလၢတၢ်ကိးပူၤ ပှၤကညီလၢတၢ်ဆူမံဆိကမိၣ် ပဘၣ်ဆိကမိၣ်ဖးတၢ် တဘၣ်ဖးဆိကမိၣ် တကးခီန့ၣ် တၢ်ဆိကမိၣ်ဖး ခီမံၤကီၢ်ကဘၣ်ဆိကမိၣ်တဝံၤ ပမၤတၢ်တမံၤဂ့ၤကၢ်ဂ့ၤန့ၣ် ပမုၢ်အစိတိၢ်ထံသးတိၢ်ထံ မုၢ်အစူၢ်ဂၢၢ်သးဂၢၢ်လၢ ပကဘၣ်ဆိကမိၣ် တဝံၤလၢကမၤတၢ်ကီၢ်ကၢ်ဖးနီၤ ဘၣ်ဆိကမိၣ်တဝံၤ စတံ စတံ မ့မ့ၢ်လၢပဝဲကၠီအိၣ်ခိၣ်ကိးလၢစတံ စတံ သမ္ပစញ្ញៈ စတံန့ၣ် တၢ်ဆိကမိၣ်တဝံၤအီၤ စတံ ဆိကမိၣ်တဝံၤ ကီၢ်မုၢ်ကီၢ်စး နကမၤယၤလၢဘၣ်ဆိကမိၣ်တဝံၤဒီး မ့မ့ၢ်ဝဲ သမ္ပစញ្ញៈ န့ၣ် ความรู้ตัว သ့ၣ်ညါလီၤသး တီၢ်ခဲအံၤ တီၢ်ခဲ သ့ၣ်ညါလီၤသး နကဲညါလီၤ နမၤယၤမံလီၤ နဘၣ်သ့ၣ်ညါလီၤသး တီၢ်ခဲ တီၢ်ခဲအံၤ အန့ၣ် သမ္ပစញ្ញៈ ကဘၣ်အိၣ် တၢ်ခံခါန့ၣ် ကဘၣ်လဲၤစကြဲး စတံ သမ္ပစញ្ញៈ တိၢ်ထံလီၤစး သ့ၣ်ညါလီၤစး ဘၣ်အိၣ်ဒီးပှၤထီဘိ လီၤထူလီၤဖြးတဘ့ၣ်ဘၣ်. ပမ့ၢ်လီၤထူလီၤဖြးက့ၤ ပှၤစတံးတအိၣ် သမၣ်တအိၣ် မုၢ် တၢ်ကိးမံၤကိးကၢ်န့ၣ်ကလီၤပှီၢ်ဆွ့ အန့ၣ်တၢ်ကိးမံၤကိးကၢ်ဝဲဘၣ် တိၢ်ထံလီၤစးမုၢ်နီၤ နကမၤတၢ်တမံၤဂ့ၤတဂ့ၤကၢ်ဂ့ၤ အန့ၣ်ဒီးတမံၤန့ၣ် လၢဒီးပှဲၤထီၣ်အိၣ်ဒီးပှၤ ဘၣ်ဘျီပမၤတၢ်နီၤ ပစတံးတအိၣ် စးတိၢ်ထံတအိၣ် တၢ်ဂုာ်တကျ့ မၤမၤ ဝံၤဒီး တဘၣ် တမ့ၢ်အဂၤအဂ့ၢ် ကကဲထီၣ်တၢ်ဟူးသူး တၢ်ဟးဂီၤ ကဲထီၣ်တၢ်ဟးဂီၤ မၤသးန့ၣ် ဒီးလိၣ်ဒိၣ်ဒီးတခါဒီးလၢပကဘၣ်အိၣ်ဒီးတၢ်ဖး ဖးန့ၢ်ဃဲန့ၢ် လၢတၢ်ဖးန့ၢ်တၢ်ဃဲန့ၢ်ခါန့ၣ် ကဲတၢ်လၢအလိၣ်ဒိၣ်ဒီးက့ၤ တၢ်ကိးမံၤကိးကၢ်လၢပမၤ လၢအခုၣ်ထီၣ် လၢအအိၣ်ထီၣ် လၢပကစၢ်အဂီၢ် ကိးမံၤကိးကၢ်န့ၣ် ပဘၣ်ဃဲန့ၢ်အီၤ ဘၣ်ဖးန့ၢ်အီၤက့ၤ ဃဲန့ၢ်ဖးန့ၢ်အီၤ ကတီၤ တၢ်ကတီၤ ကတီၤန့ၢ်အီၤ ဃဲန့ၢ်ဖးန့ၢ်အီၤ လၢအဂ့ၤဃဲၤဂ့ၤဖး တၢ်ကိးကၢ်န့ၣ် ပဘၣ်ဖးန့ၢ်အီၤတပူၤတပူၤ မုၢ်အီၤလဲၤခါလီၤတီၢ်ခဲလၢာ် ပဘၣ် လဲၤခါလၢာ်ပဘၣ်မုၢ်အီၤတီၢ်ခဲ လဲၤခါလၢာ်ပဘၣ်မုၢ်အီၤလၢခံ ဖးန့ၢ်အီၤဃဲန့ၢ်အီၤ အန့ၣ်လၢကအိၣ်ဒီးပှၤ လၢထီၣ်ပှဲၤထီၣ် ဒ်သိးပတၢ်ဃၢတၢ်ဃီအိၣ်န့ၣ် ပဘၣ်ကတီၤ ကတီၤဒီးဃဲ လၢအဂ့ၤကတီၤ လဲၤခါလၢအဂ့ၤမုၢ်အီၤမုၢ်အီၤ တမ့ၢ်ဃဲဖးန့ၢ်အီၤခဲလၢာ်တမုၢ်အီၤ တစုအီၤ တစ့ဒီး နသးဃုမၤနၢၤလီၤ ဃုအီၤဒီးဘၣ်မုၢ်အီၤ မုၢ်အီၤဒီးဘၣ်ကတီၤ လဲၤခါကတီၤ ဒ်န့ၣ် အန့ၣ်တၢ်လၢထီၣ်တၢ်ပှဲၤထီၣ်အိၣ်ဒီးပှၤန့ၣ် အကဘၣ်အိၣ်ဒီးဝဲဒၣ်ခဲထီၣ်ဘျုးလၢ်မံဘျုးလၢ်ကၢ် လၢတၢ်ကအိၣ်စဲၤဆိစဲၤ အိၣ်မုာ်ဆိမုာ် လၢတၢ်အိၣ်တၢ်ဆိမုၢ်ဆ့ၣ်ဂီၤဟါ မုၢ်ဆ့ၣ်ဂီၤဟါ ပမုၢ်ပတၢ်အိၣ်မူအံၤန့ၣ် တလီၤဂာ်လၢသးက့ဘၣ် တလီၤဂာ်လၢသးက့ဘၣ် တဂၤတဂၤလၢဝံထံၣ်ဒၣ်ဝဲ မ့ၢ်ကၢ်ဒီးတၢ်ကိးမံၤကိးကၢ်အကျိၤ အဂ့ၢ်အိၣ်ဒၣ်ဝဲအကျိၤဒၣ်ဝဲ ပဘၣ်မုာ်အီၤတၢ် စ့ၢ်ကီးတၢ်သ့ၣ်ညါတၢ်နၢ်ပၢၢ်တၢ်ခီဖျိ အကလဲၤဝဲဒၣ်မုာ်စ့ ပမုာ်အီၤ တၢ်အိၣ်မူမုၢ်ဆ့ၣ်ဂီၤဟါအံၤန့ၣ် ကိးမံၤကိးကၢ် ပတိၢ်နီၣ်တၢ်ကိးမံၤကိးကၢ် တၢ်ဒိၣ်ထီၣ်ထီထီၣ်လၢတၢ်ပျီပူၤန့ၣ် ထုပသူၣ်ပသးတရူး ဆူညါပၢ် တီၢ်ခဲအံၤဆူညါပၢ် တၢ်လၢအလိၣ်ဒိၣ်ဒီး ပကဘၣ်တိၢ်ထံလီၤစးဒ်သိးတဲန့ၣ် တၢ်သိၣ်တၢ်သီ တၢ်ဆိမိၣ်ဆိကမိၣ် ပကဘၣ်မၤစကြဲးစကြဲးက့ၤ တကဲန့ၣ် တၢ်ဆံးဆံးဖးဒ့အိၣ်အါထီၣ် ထံၣ်ဘၣ်လၢတၢ်ဂီၤမူ နၢ်ဟူလၢတၢ်ကစီၣ် လၢတၢ်ခုၣ်ထီၣ်အသး တၢ်ခုၣ်ထီၣ်တမံၤ တမံၤတမံၤတကးတကးလၢ ပသူၣ်ဟးဂီၤသးဟးဂီၤအိၣ်ခုၣ်ထီၣ် လၢအခုၣ်ထီၣ်ဒီးပှၤကူပှၤကညီအိၣ် အခုၣ်ထီၣ်လၢတၢ်လၢတၢ်ခိၣ်တၢ်ဃၢၤအိၣ် ကိးမံၤကိးကး ပဆိကမိၣ်ဆိကမိၣ်မ့ၢ်မ့ၢ်ဧါ, တၢ်ကိးမံၤကိးကးန့ၣ် တၢ်ဆၢကတီၢ်ဟဲတုၤဒၣ်ဝဲလံဧါ, တၢ်ဆၢကတီၢ်ဟဲတုၤဒၣ်ဝဲလံ, တနီၤ မ့ၢ်ဟဲတတုၤ, မ့ၢ်လၢတၢ် ဒ်သိးလၢတဲဖးလၢတၢ်မၤလီၢ်တၢ်တဲဖး တၢ်ကးဒီတမံၤတမံၤန့ၣ် တၢ်ဆၢကတီၢ်ဟဲတုၤဒၣ်ဝဲကါ, မ့ၢ်ဆိကမိၣ်ဒ်န့ၣ်ဒီးမုာ်သးတကးက့ၤ မုာ်သး မုာ်သူၣ်မုာ်သးတကး, တၢ်ကိးမံၤကိးကးဒီးဘၣ်, ပှၤကိးလၢ ပဘၣ်ပြးက့ၤအီၤ, ပြးလီၤက့ၤအီၤ ဝၢ်ပျိ, ဘၣ်ပျိအီၤတနီၤ ဘၣ်ဝၢ်က့ၤအီၤတနီၤ, ဒီး အကမၤဝဲအသးဒ်န့ၣ်, မၤဝဲအသးဒ်န့ၣ်, ကိးမံၤကိးကး, အန့ၣ်လၢ ဂၤ ပကဘၣ်အိၣ်ဒီး တၢ်နၢ်ပၢၢ်ခီဖျိလၢအဂ့ၤလၢအဘၣ် မုၢ်ဆ့ၣ်ဂီၤဟါ ဒီးခဲန့ၣ် အါလၢပမၢအီၤတၢ်လၢအညီညီနီၤ, တၢ်ကိးမံၤကိးကၠးလၢအညီ, ဘၣ်ဘျီပ ဆၣ်ပနီၣ်ဂ့ၤတၢ်အလိၣ်ဒိၣ် လၢပဘၣ်ကတီၢ် ပဖီၣ်ထဲတၢ် ဟဲစီခံကိးမံၤကိးကၠးဒီးဘၣ်ဘျီ ပဟးဖျီၣ်ဒီးက့ၤ ဟးဖျီၣ် ဟးဖျီၣ် ပတိၢ်ဒိၣ်လီၤစး ကိး အကိးတကၠးညီတကၠး, မ့ၢ်တဲအညီညီဒီးအညီလၢ တၢ်စူးအီၣ်စွဲအီၤလၢအညီ, အန့ၣ်ပတဲတိၢ်ဒိၣ်လီၤစးညီ, မ့ၢ်ယတိၢ်ဒိၣ်လီၤစးကိး ကိး မ့ၢ်လီၤတပီနၢ်ပၢၢ်လီၤစးလၢ ပကိးလၢတၢ်အိၣ်ဝဲဒၣ် ပကိးလၢ vibe ခါန့ၣ်ဂ့ၤနီၤ, ပညီ vibe တက့ၢ်. ဘၣ်ဘျီဒီး ပမ့ၢ်ကဲလၢကဲမံၤကဲပှၢ် ဒီးမုၢ်ဂၤဖါတံၢ်ဖံဖုဘၣ်ဘျီ နီၢ်ဆူၣ်နီၢ်ဆါ လၢမၤတစ့ဘၣ်အိၣ်ခုထီၣ်ခုလီၤ. မ့ၢ်လီၤဆီဝဲဒၣ်ဖိဒံဖိသၣ်ဖိလံၤ ဒီးခဲအံၤ အိၣ်ကီၢ်စး လၢတၢ်တကြၢးတတး မ့မ့ၢ်လၢတၢ်ဒုၣ်တၢ်ထိး တၢ်ဂ့ၢ်တၢ်ဂ့ၢ်ခါန့ၣ် အက စူၤဝဲဒၣ်ဆူညါ ပာ်ကလဲၤထီၣ် ပကစူးထီၣ်လၢကဆံးကကျၢၤခါန့ၣ် အတအိၣ်လၢၤဘၣ် အတညီလၢၤနီတစဲး, ဒ်လဲၣ်ကလဲၣ်ဒီးဆူညါပာ်ဒီး အကလီၤ ကလီၤကလီၤလီၤမၢ် လီၤမၢ် အကလီၤမၢ်မ့ၢ်ဒ်ဒီး ပကဘၣ်မၢလၢ အလီၤမၢ်ဒ်လဲၣ်ကလဲၣ်လၢက လဲၤဝဲဘၣ် လဲၤဝဲစ့န့ၣ် အိၣ်ဘၣ်အိၣ်စ့န့ၣ် တၢ်မံၤမံၤကကဒီး အကဲတၢ်ကြီဃာ်န့ၣ် ဒ်သိးတၢ်ဒုၣ်တၢ်ထိး တၢ်ဂ့ၢ်တၢ်ဂ့ၢ်န့ၣ် အကြီဃာ် အကြီဃာ် မၢလၢပှၤကူပှၤကညီန့ၣ် တဟးမုၢ်ဟးဖျိးဘၣ်. မ့ၢ်ယတခဲတၢ်ဒုၣ်တၢ်ထိးတိၢ်လၢဘၣ်ဟးဖျိးရၣ် ဟးဖျိး ဟးဖျိးရၣ် မ့ၢ်ဝဲဒၣ်လၢပတအိၣ်လၢ အဂ့ၢ်အကျိၤလၢၤဘၣ် လၢလီၤစါဂီၤက့ၤ လၢ ပကဲပှၤကူပှၤကညီလၢပကိးလၢ တၢ်ကူၣ်ဆှါ ပကိးလၢ ภูมิปัญญา တၢ်သ့ၣ်ညါ တၢ်ခီဖျိလၢအိၣ် လၢ အတလဲၤဆူ ပဖိပလံၤဆူညါပာ်လၢၤဘၣ်, တဃံတဖီၣ်လၢၤဘၣ်. ဒီး မ့ၢ်ဒီး အကဘၣ်အိၣ်ဝဲလၢ ကဃံန့ၣ်ဒီးလၢတၢ်ဘူၣ်တၢ်ဘါ တၢ်စိၢ်တၢ်စီၤ ခီပညီ အထိၣ်ထဲလၢစး မ့ၢ်မ့မ့ၢ်လၢတၢ်စိၢ်တၢ်စီၤလၢ တၢ်ဘူၣ်တၢ်ဘါန့ၣ် ဆူညါပာ် ပဆိကမိၣ် ပမ့ၢ်ပဆိကမိၣ်ပာ်မး ဆူညါပာ်န့ၣ် ပှၤကညီလၢက အိၣ်ဒီးတၢ်စိၢ်တၢ်စီၤ ကကနၣ်တၢ်စိၢ်တၢ်စီၤ ကမၤဘူၣ်မၤဘါ အကစှၤလီၤစှၤလီၤ ကမၤတ့ၢ်တၢ်ဘၣ် စူၢ်ဘၣ်စးရၣ်ထီၣ် ရၣ်ထီၣ် ဒီးတၢ် မုာ်တၢ်ခုၣ် ဆူညါပာ်ဒီး အက ဟးစုအသးဒီးက့ၤ ဟးစုဒၣ်ဝဲအသးဒီး လဲၤဝဲဒ်န့ၣ်ဂ့ၤ တၢ်ကိးမံၤကိးကၠး မၤတသ့ယဘၣ် ကိးမံၤကိးကၠး န့ၣ်ကဲတၢ်လၢ ပတိၢ်နီၣ်လၢတၢ်အိၣ်တၢ်ဆိးဒီးခဲနီၤ တၢ်ဆူညါပာ်န့ၣ်တၢ် ဖံးတၢ်မၤ တမံၤတမံၤတကးတကးလၢပမၤစကံးစကီး ပမ့ၢ်တၢ်လဲၤတၢ်က့ၤလၢသးညီမး လဲၤက့ၤကညီ လၢတၢ်မုာ်အိၣ်ဒံးဒီးခဲ တၢ်မုာ်အိၣ်ဒံး ရၣ် ကတီၢ်ကလီ လၢကမၤတၢ်မုာ်လၢပ အိၣ်စ့ဒံး ဆိးစ့ဒံး ကိးဒံကိးဂၤ တၢ်ဆၢကတီၢ်တၢ်လါညါအံၤ ဘၣ်ဃးလၢတၢ်မၤဘူၣ်မၤဘါ အတကအိၣ်တတီၤခံတီၤ ခဲခီၣ်လါ ဒီးမံနါမ့စး လၢအိၣ်ဒံးကတီၢ် အန့ၣ်တၢ်ဆၢကတီၢ်အိၣ်ဒံး 15 နၣ်ထံ 15 နၣ်ထံ တနံၣ် တ သံသံတိၢ်နီၣ်လၢသးတဘျီ, ဘၣ်နီၢ်နီၢ်ကတိၤဒိၣ်တိၤကၠိ, မဟါအီၣ်ထီၣ်နၢ်ထံ 10 န့ၣ် ဒီးထိပှၤဘျုးလၢ်ဂၤ, ဘၣ်ဘျီပပ့ၤ တၢ်ဆၢကတီၢ်လၢလံ ထိက့ၤပှၤလၢခံဒုးအိၣ်ဒံး လၢအိၣ်စ့အိၣ်ထီန့ၣ်နီၤ အဘူးအတံၢ်ကျါန့ၣ် ဘၣ်ဘျီတပီၢ်တိၤဒိၣ်တိၤကၠိဘၣ်နာ်က့ၤ လၢအစ့အထီ, ဂၤဖါတံၢ်ဖံပုလၢကနၣ်ဒၣ်လၢအစ့အထီ, လီၤဆီဝဲဒၣ်လၢ ကနၣ်စထါ, ကဲစိကဲ ကၠီၣ်တဲၣ်, နကနၣ်ဝဲဒၣ်အိၣ်ဒီးခုထီၣ်က့ၤ, တိၤဒိၣ်တိၤကၠိစ့လၢ เบอร์โทรศัพท์ 0871867066, 0871867066 အနီၢ်လၢ မၤဖးဝဲဒၣ်လၢအလီၢ်လံၤဘၢ, အလီၢ်လံၤဘၢန့ၣ် အစံမဟါဂီၤလံ, မ့ၢ်အဂ့ၤလၢတဆိအံၤဘၣ်, မၤပမၤ စတနံၤပဖးကဲတဆိ, ဘၣ်ဘျီပှၤညီထိပှၤ ထိဝဲန့ၣ် ပတန့ၢ်အိၣ်ဒီးမုၢ်ဆါခီ, အံၤခါန့ၣ်တဘၢလီၤလီၤလီၤ, တဘၢဃီဟါဒီးပှၤထီဘိ, တနံၤညါအံၤမုၢ်နံၤမုၢ်သီ 20, 21, 22, ဘၣ်လဲၤဒီးတၢ်ဒီးလံ, ဆိကမိၣ်လဲၤတၢ်နံၤညါယၤသ့ၣ်ညါ, မ့ၢ်လဲၤမံၤ, မၤဘူၣ်တၢ်လၢဝ့ၢ်ကံၢ်မဲတတီၤ, လၢဖးဘၣ်ခိၣ်, ဘၣ်လဲၤလၢဖးဘၣ်ခိၣ် လိၣ်ဂီၤဘၣ်လဲၤလၢဖးဘၣ်ခိၣ်, လၢဖးထၣ်စံဝ့ၣ်ဆဲး, လၢဖးဘၣ်ခိၣ် မၤဖးဒိၣ် မၤဘၣ်ဖးဒိၣ် တၢ်ဘူၣ်ဖးဒိၣ် တၢ်ဘူၣ်ဖးဒိၣ်, တၢ်ဘူၣ်ဖးဒိၣ်, ပီလူၤ, ဖးဒိၣ်, လၢခိၣ်ဖးဒိၣ် ဝၣ်ဖးဒိၣ်, လၢဖးဘၣ်ခိၣ် မုၢ်ဂၤပာ်တ့ၢ်လၢလာ်လၢထး, ဒီးလဲၤ ร่วม လဲၤမၤဘူၣ်တၢ်ရးနီၤ, လၢတၢ်ဆၢကတီၢ် လိဂီၤခဲတဂီၤ, ခဲတဂီၤ, န့ၣ် โทรศัพท์ ဟဲတစဲးလံနီၤ, လၢ တၢ်တူၢ်လီခီဆၢ, မုၢ်ဂၤလီၤ, ပမုၢ်စၢ်ဖှံ တၢ်ဃုစၢ်လၢန့ၣ် နတၢ်နစံၣ်, တၢ်ချံလီၤ, ဒ်န့ၣ်က့ၤ, လိၣ်ဂီၤ လဲၤလိၣ်ဂီၤ, လဲၤဘၣ် ဘျုးလၢ်ဘျီက့ၤကးလၢဖးဘၣ်ခိၣ်, လဲၤဘျုးဘျီလံက့ၤနီၤ, လဲၤ မ့ၢ်စ့မ့ၢ်ဘၣ်နီၤ, မ့ၢ်တၢ်ဘျုး, စးထူၣ်စးထူၣ်, န့ၣ်မုၢ်ဂၤလၢဖးဘၣ်ခိၣ် အိၣ်ဖးဘၣ်ခိၣ်လဲၣ်လၢ ဟွ့စိပီၤ, ဖံဆံခံ ဖံဆံခံ ဟွ့စိပီၤ, တၢ်ဘျုးတၢ်ဘျုး, န့ၣ် ပမုၢ်ဂၤလၢဖံဆံခံ ထိဒိၣ်ပှၤ ထီဘိ မ့ၢ်လိၣ်ဂီၤအိၣ်ဒီးတတီၤဒီး ဘၣ်လဲၤနံၤညါယၤမုၢ်လုၢ်, တူၢ်လီခီဆၢ เจริญพร လီၤလဲၤပာ်လီၤ, ဘၣ်ပဲခံဧါ ဟဲဘၣ်တံၢ်ဘၣ်ပဲခံ လီၤမုၢ်လီၤမၢ်ဖးစံၣ်, ညီ, မၤလၢအစီၤဘၢဒီးန့ၣ်ဘၢဘၣ် ဟးဂီၤဒီး ဒီး လၢတၢ်ဂၢၢ်ကလၢန့ၣ်, အဂီၤခီနီၤ, မ့ၢ်အဂီၤခီ, ကဲကဲ, လဲၤမၤဘူၣ်တၢ်လၢဖးဘၣ်ခိၣ်ယၤတလဲၤဂၤ, အန့ၣ်မိၢ်, အစၢ်စူၤလါကဲဂၤ န့ၣ်မိၢ်ဝဲ, ဘၣ်ကံၣ်ကၠါ, ဒ်န့ၣ် န့ၣ်လဲၤ, လၢခံဒီးဘျီညါ တမၤဘူၣ်အိၣ်ထီဘိ, ပာ်တံၢ်ထံခါ အကဲဝဲနံၤလၢခံလံကဟါ, စးလီၤတဘ့ၣ်န့ၣ်, ဟ့ၣ်ကွၢ်ထံၣ်ယဲ ကွဲးလီၤတံၢ်ဂ့ၤကဲတခါန့ၣ်, တဲဝဲဖျိလၢ, ကွဲးလီၤဝဲဖျိလၢဟူအံၤဒီး ကွဲးလီၤဝဲက့ၤဒီး, ကွၢ်မ့ၢ်လဲၤ, ပှဲၤလူၤအဃိလၢ ဖျါလၢမဲၢ်စးနါလါလဲၤက့ၤဂၤ, လဲၤလၢတူၢ်နိတူၢ်န့ၣ် လဲၤအိၣ်လၢန့ၣ်လံဒီး လၢ วันที่ 13 12 13 กุมภา န့ၣ် ခဲကီၢ်လါန့ၣ်, ယကွၢ်ဂၤတ့ၢ်အိၣ်, တဘ့ၣ်ခံဘ့ၣ်ဒ်မးလဲၣ်, တဟဲဟးအိၣ်ဘၣ်ဒီး တန့ၢ်လၢ ဒီးမၤဘူၣ်ဒၣ် လၢခဲကီၢ်လါဒီးပတၢ်ဘၣ် လၢမံၤနၤ วันที่ 24 မံၤနၤန့ၣ် စိာ်နါဖးထၣ်ဃိထံး, ဝဲန့ၣ်ဒီးပျုၢ်လီၤလီၤတံၢ် မုၢ်ဆါဖှံဆူၣ်ချ့, န့ၣ်, န့ၣ် ဖါတံၢ်လၢပဆံခံ, တိၢ်ဒိၣ်တိၢ်ကၠိဝဲ, အလီၤတန့ၢ်တိၢ်ဒိၣ်ဝဲ ဒ်သိးဘၣ်ဂၤနီၤ, အကွဲးနီၣ်, အဂၤ, အဘၢထိလၢအလီၢ်လံခါဒီးနီၤ, တူၢ်လီၤခီၣ်ဆၢ เจริญพร เจริญพร เจ้า ไหว้สาเจ้า เจริญพรที่ไหน ยายแดง ฮะ ยายแดง อ๋อ ยาย ยายแดงเนาะ เป็นไงบ้าง ไม่สบายกะ เจ้า บ่ค่อยสบายสักเท่าใด อากาศมันเปลี่ยนเนาะ เจ้า มันเปลี่ยน บนดอยหนาว ปะโถ หนาวกะ เลขเดี่ยวๆ ทั้งนั้นแหละ 8 องศา 9 องศา อย่างมากก็ 12 นะ มากที่สุด 12 นะ แต่เช้านี่นะ เจ้า แสดงว่าเย็น นี่ เย็น เย็น รักษาสุขภาพด้วยนะเจ้า เช่นเดียวกันเนอะ ยายเนอะ เจ้า สาธุ สาธุ อนุโมทนาที่โทร ให้กำลังใจ สาธุ สาธุ นี่ยายแดงเนาะ အတၢ်ဆၢကတီၢ် အိၣ်ဒံး 5 นาที 6 นาที အါတီၤဒီး တၢ်ဂၢၢ်လၢအပူၤကွံာ်တနံၤခံနံၤ မူခိၣ်စူၤမ့ၢ် မူခိၣ်စူၤဝံၤန့ၣ် မူခိၣ်စူၤဝံၤန့ၣ် မူခိၣ်စူၤဝံၤလီၤ ဒ်သိးတၢ်ချံးဒီး မူခိၣ်စူၤမဟါ ဘျုးလၢ်တီၤ စူၤဖးဒိၣ်ယီၤ မ့ၢ်လၢအတၢ်ပကိးလၢ ကလံၤစိးဂီၤဆီကလဲာ် ဘၣ်တမုာ်အိၣ်တနီၤဒီးက့ၤ ကမုာ်ဘၣ်ကျၣ်ထး နတၢ်ဆီကလဲာ်အသး လၢကလံၤစိးဂီၤ อากาศเปลี่ยนเนาะ เดี๋ยวก็เย็น เดี๋ยวก็ฝน ฝนมา วันนั้นฝนตกหลาย ဒ်န့ၣ်နီၤ အိၣ်ဒံးဂၤဂၤဒံးဘၣ်နီၤနီၤတန့ၢ် ကွဲးနီၣ်ဝဲ ကွဲးနီၣ်တချုးဘၣ်အိၣ်ကါ လၢကၠ့ဟဲဘၣ်ခီန့ၣ် လၢဖးဘၣ်ခိၣ်ကွဲးနီၣ်ဝဲတချုးအဂၤ ခီဖျိထိဂၤ အလီၤဘၣ် ဆီကလဲာ်ဂၤဘၢၣ်ဂၤတသ့ၣ်ညါဝဲ ဘုလုၢ်အီၤ 087 186 7066 087 186 7066 န့ၣ် 087 186 7066 ဒ်သိးလၢ ယတဲဖးဘၣ်ခိၣ်န့ၣ် ကနၣ်ဝဲရၣ် တီၢ်ခဲန့ၣ်ဒီး သကုၤဒီးလၢ ဂၤဟံးန့ၢ် ဒ်သိးလၢ စဝီထီဒီးတတီဒီးနီၤ ပျၢ်ထီၣ်ဝဲ တ့ၢ်လီၤ ဟ့ၣ်လၢမုာ်လၢ သ့ၣ်ညါတၢ်ကစီၣ်န့ၣ်ခါန့ၣ် တၢ်ကစီၣ်ထူၣ်ထူၣ်ပာ်လၢ ဘီလၢမုၢ် ဒီးတမ့ၢ်အကဲတၢ်စိတၢ်စီဘၣ်နီၤ, မ့မ့ၢ်လၢစဝီထီခါ အကဲပှၤကညီက့ အိၣ်လၢခံလၢပျၢၤလံ, လၢခံလၢပျၢၤအကိးဝဲဒၣ်ညါလဲၣ်, ပီၣ်ဆီစီၣ်, လၢညါခါန့ၣ်, လၢညါကိးပီၣ်ဆီစီၣ် လၢသရၣ်ဘံၣ်နၢ် သရၣ်ပိာ်လိာ်, လၢညါခါန့ၣ်, တီၢ်ခဲန့ၣ်ကိးဝဲစဝီထီဒီး, စဝီထီဒီး, အန့ၣ် အိၣ်မ့ၢ်ယၤဒီးဂီၤခီ, ဟါခီ, တူၢ်လိာ်ခီဆၢ เจริญพร နီၢ် ဟဲမၤဒံးအီၤနီၤ အဝဲသ့ၣ်ညါဘၢလၢစီမ့ၢ် တိၢ်န့ၢ်ဖးသံလံလီၤ. ဂ့ၤလံ, မ့ၢ်ပပၢ်အိၣ်မဲာ်ဆှးဒုလီၤတချ့, ဖံးမၤညီလီၤတချ့, ဖံးဒီးမၤညီလီၤအံၤ, မၤဘုခ့စးယၤ, ဘုခ့စးနံၣ်ညီမဲာ်ဆှးဒုလီၤ ပှ့ၤဂ့ၤယၤ, ဂ့ၤလံဂ့ၤလံ, ပှ့ၤဂ့ၤဒီး, ကူညါကဲညီ, မၤလဲၣ်ဒီးတၢ်ဘှံးစးရါဒီးက့ၤ, မ့ၢ်ရါဒီးဘှံးစးရါ, တၢ်ဂိၤယၤ ဂီၤခီတၢ်ဂိၤဒံးဂၤ, တၢ်ဂိၤကျါဘၣ်, ဆူမုၢ်အူဒ်ယၤအံၤ, ဆူမုၢ်အူကနၣ်ဝံၤတယိၣ်အီၤဒီးထံချီလၢမုၢ်လီၤဒီး, ပြီပြီ, ဝဲမၤဒိၣ်န့ၣ် လဲၤတိၢ်နီၣ်စးလၢ လဲၤမၤဘူၣ်တၢ်လၢ ဖြါန့ၣ်ခီ วันที่ 13 နီၤ 12 13 လဲၤဂၤ, ဘူၣ်တလံဖဲန့ၣ်လီၤ, ဘၣ်လဲၤဂၤ ဘူၣ်တလံန့ၣ်, နလဲၤပှ့ၤတၢ်လံနီၤ, ဒီးနမၤလံာ်မၤစၢ်န့ၣ်, ပှၤနီၢ်ခုအတစံၣ်ညါ, ဘၣ်နီတမံၤ, မၤဝဲမလၢထီၣ်ပှဲၤထီၣ်, မ့ၢ်ဘၣ်မ့ၢ်ဘၣ်, ဂ့ၤလံ, ကနၣ်ပြီပြီပြီ, တထံၣ်မ့ၢ်, လၢထူဒိန့ၣ်, ဟးဝဲတအူဂၤ ဟးဒီးတူၢ်လၢစံၣ်စိၤဒၣ်အူန့ၣ်ဂၤ, န့ၣ်တစံၣ်ညါဘၣ် တဟဲထီၣ်မုၢ်ဆ့ၣ်ခံဘၣ်, ဟဲလၢမဟါတဘျီ, မဟါ, န့ၣ်ဒ်န့ၣ်လီၤ တၢ်ဘျုးလီၤလီၤ ပတံၢ် မုၢ်ဆါဖှံအိၣ်ဆူၣ်အိၣ်ချ့, ထူ, န့ၣ်ပတံၢ်လၢ ห้วยไม้เดื่อ เวียงป่าเป้า เวียงเชียงราย ထီဒိၣ်ထီကၠိပှၤ လၢတၢ်ဆၢကတီၢ်လၢ ဂီၤနီၢ်ခုၣ် ဟဲထၢၣ်ဂီၤ, မ့ၢ်စမံစပှၢ်ဘျီဒီး တၢ်မံတၢ်ဂဲၤစှၤလီၤ ဟဲထၢၣ်ဂီၤနီၤ, 3 နၣ်ရံၣ် 4 နၣ်ရံၣ် ဟဲထၢၣ်ထီၣ်လၢဂီၤနီၢ်ခုၣ်, ဟဲထၢၣ်ဂီၤန့ၣ်ဒီး စူးဖှံစးဖှံတကးက့ၤ ဟဲထၢၣ်မုၢ်ထီ, မၤဂီၤတဲ ဟဲထၢၣ်မုၢ်ထီလဲၣ် ဟဲထၢၣ်ဂီၤလဲၣ်မၤတၢ်လီၤတဲဒၣ်, သ့ၣ်ညါမၤတၢ်နီတမံၤ, မၤဂီၤတသ့ၣ်ညါနီတမံၤ မၤနီတမံၤအိၣ်ဒီးက့ၤ မၤတၢ်ခွဲးတၢ်, မၤကဆှဲမၤကဆှီ ဂ့ၤအီၣ်ဂ့ၤအီ, တဲတဲတၢ်မၤန့ၣ် အအိၣ်ဒီးပှၤထီဘိကီ, ပမ့ၢ်ဆိကမိၣ်လၢမၤ, တကီလၢတၢ်ဆိကမိၣ်လၢပမၤဒၣ် ပှၤညီ အတလီၤဂာ်စးန့ၣ်ဘၣ်ဂၤဒဲး, ပှၤညီမ့ၢ်ကုၢ်န့ၣ် တၢ်မၤတအိၣ်ဒီး ပှၤညီမ့ၢ်ခုၣ်န့ၣ်တၢ်မၤဝဲ အအိၣ်ကီးကၢ်နီၤ နဒၢးခိၣ်ဒၢးဃၢၤမၤစ့ဆွ့ဒီးနီၤ, မ့ၢ်စူၢ်တၢ်ဖျါတၢ်မ့ၢ် ကမၤကဆှဲမၤကဆှီ, နဆီပဒၢတဖျၢၣ်န့ၣ် ပမ့ၢ်မၤန့ၣ်စ့ထီဘိ, အန့ၣ်ခါတဘၣ်ဒ်န့ၣ်ခါ လီၤက မ့ၢ်ထိးမ့ၢ်ခွဲးမ့ၢ် ဖးဂ့ၤတၢ် စုကဝဲၤခီၣ်ကဝဲၤ ဖးဂ့ၤ ဘၣ်လီၢ်ဘၣ်ကျဲကၢ်န့ၣ် စ့ခီဘိ, စ့, အန့ၣ်တၢ်ဆၢကတီၢ်လၢမုၢ်ဆါနံၤညါနီၤ မုၢ်ဆါနံၤညါအံၤ လၢပဟဲတိၢ်နီၣ်လီၤစါလၢတၢ်ဆၢကတီၢ် မ်ဘၣ်ထးဘၣ်ကြၢးဘၣ်တၢ်ဘၣ်ဝဲဒၣ် ပဝဲဒၣ်ဒ်အံၤ တၢ်ဆၢကတီၢ်လၢလံ, စံးဘျုးစံးဖှိၣ်အနုမောဒနာကိးဒံကိးဂၤ, เวลาก็หมดพอดีนะ เวลาหมด หมดเวลา ขอขอบคุณอนุโมทนา ทุกเสียงทุกสาย မ့ၢ်မုၢ်ဆါဖှံ အိၣ်ဆူၣ်အိၣ်ချ့ မၤန့ၢ်အီၣ်ထီၣ် ကိးဒံကိးဂၤ อายุ วัณโณ สุขัง พลัง สา